ဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤသၣ်အိၣ်ဝဲဒၣ်ခံဒူၣ်နီၤ, လဲၤဆိလၢပှၤတိခိၣ်တဒူၣ်. တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့လၢယပၢ် account ပူၤန့ၣ် 28,600 ပီၤ, 28,600 ပီၤ, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, နီၢ်ဟံၣ်ဂ့ၤမိၢ်န့ၣ် မၤစၢၤဝဲဒၣ် 50, ဖိသဒါမိၢ်န့ၣ် မၤစၢၤတပီၤ တပာ်ဖျါမံၤဘၣ်တပီၤ, ပိာ်အဲၣ်စ့ဝါအသကိးလၢတပာ်ဖျါမံၤဘၣ် မၤစၢၤတပီၤ, ဝံၤဘျီန့ၣ် ပှၤလၢအတပာ်ဖျါမံၤဘၣ်တဂၤ မၤစၢၤဝဲဒၣ်တပီၤ, ကးကဒီး မၤစၢၤတပီၤ 50, ဖးနိၣ် မၤစၢၤ 50, တၢ်ပြံမိၢ် မၤစၢၤ 50, စ့ၣ်နကါမိၢ် မၤစၢၤ 50, ဖုကၠီ မၤစၢၤဝဲဒၣ်တပီၤ, တၢ်စိပၢ် မၤစၢၤဝဲဒၣ်တပီၤ, တၢ်အ့ပၢ် မၤစၢၤ 50, စမိၤအ့လးပၢ် မၤစၢၤဝဲဒၣ် ခံပီၤ 50 န့ၣ်လီၤ. ပှၤလၢအမၤစၢၤတၢ်သ့ၣ်တဖၣ်ဒီး အိၣ်ဝဲဒၣ်တၢ်လီၢ်လၢ Geelong လၢကီၢ်အီစထြ့လယါ, ပှၤတီခိၣ်ရိၣ်မဲန့ၣ် စမိၤအ့လးပၢ်န့ၣ်လီၤ. ဒီးအစ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါ သုးတၢ်လိၣ်သ့ၣ်တဖၣ်န့ၣ် 28,600 ပီၤ, 28,600 ပီၤဝံၤဘျီ အစ့အိၣ်တ့ၢ်က့ၤဝဲခံမၢန့ၣ် အဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပဒီပုၢ်ဒီဝဲၢ်တနီၤ လၢအိၣ်ဝဲဒၣ်လၢ Geelong ကီၢ်အီစထြ့လယါ ဆှၢခီဖျိဝဲဒၣ်လၢ စမိၤအ့လးပၢ် အစုပူၤန့ၣ်လီၤ. မ့ၢ်တဲလိၤလိၤဒီးတၢ်တဒူၣ်အံၤ ဆှၢဃီၤတၢ်မၤစၢၤ ထီဘိထီဘိလီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုဒိၣ်မးလီၤ. လၢသုတၢ်အဲၣ်ဘၣ်သုပှၤကလုာ်န့ၣ်ဒီး တမ့ၢ်လၢ အကတၢၢ်ဖဲတဘျီဒီးတမ့ၢ်ဘၣ်. သုတၢ်မၤစၢၤသုဆှၢဃီၤထီဘိထီဘိလီၤ. တနံၣ်န့ၣ်တဘျုးဘျီညါ အဃိသတးဒီး စံးဘျုးစံးဖှိၣ်ဘၣ်သုကိးဒံကိးဂၤဒိၣ်မးန့ၣ်လီၤ. ဒီးဆူမဲာ်ညါတဒူၣ် အကတၢၢ်တဒူၣ် တၢ်တဒူၣ်အံၤ ဆှၢဃီၤဝဲဒၣ်စ့ 31,000 ဒီးအဝဲဒၣ် ယလဲၤဟံးန့ၢ်ဝဲဒၣ်ဖဲ Tesco Lotus ဖဲဝ့ၢ်မဲဆီး အမဲာ်ညါ. အဃိသတးဒီးန့ၣ် စ့ 31,000, 31,000 အံၤန့ၣ် ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံခါ, တိခိၣ်တခါန့ၣ် ဟ့မၤနူၤအ့လး ကညီဘျၢထံခရံာ်ဖိတၢ်အိၣ်ဖှိၣ်, ဝံၤဘျီန့ၣ် ဆူမဲာ်ညါတခါန့ၣ် မုၢ်ဂၤကၠီၤနိၣ် ဖိသးဆံ ဒီးအဖိအလံၤတဲဝဲဒၣ်, ပှၤတၢ်အိၣ်ဖှိၣ် ဟ့မၤနူၤအ့လး ကညီဘျၢထံခရံာ်ဖိတၢ်အိၣ်ဖှိၣ်, ဒီးမုၢ်ဂၤကၠီၤနိၣ် ဖိသးဆံဒီးအဖိလံၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်လၢ Kansas City လၢ Missouri ကီၢ်အမဲရကၤ, ဒီးပှၤတီခိၣ်ရိၣ်မဲ လၢတၢ်ဆှၢစ့တဘျီညါအံၤန့ၣ် သးပှၢ်ကၠူလံယၤ, သးပှၢ်ကၠူလံယၤ, ဝံၤဘျီန့ၣ် အဝဲစ့သ့ၣ်တဖၣ်အံၤန့ၣ် မၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ်အဲၣ်စ့ဝါ လၢကပှ့ၤဝဲဒၣ်တၢ်ချံတၢ်သၣ် ဒီးကသံၣ်ကသီ လၢသုးတၢ်လိၣ်သ့ၣ်တဖၣ်အဂီၢ်န့ၣ် 30,000 ဘး, 30,000 ဘး, ဝံၤဘျီန့ၣ်ဒီးစ့န့ၣ် အိၣ်တ့ၢ်က့ၤတမၢန့ၣ် အဝဲဟ့ၣ်လီၤယၤသိပှ့ၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဟ့မၤနူၤအ့လး ကညီဘျၢထံခရံာ်ဖိတၢ်အိၣ်ဖှိၣ်, ဝံၤဘျီန့ၣ် မုၢ်ဂၤကၠီၤနိၣ် ဖိသးဆံဒီးအဖိလံၤသ့ၣ်တဖၣ် အိၣ်တၢ်လီၢ်လၢ Kansas City, Missouri ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤဆှၢဃီၤတၢ်မၤဘူၣ်ထဲခံဒူၣ် လၢတနံၤညါအံၤ, အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. တၢ်မၤစၢၤမ့ၢ်လီၤစှၤဘၣ်ဆၣ်နာ်က့ဒီးန့ၣ် ဟဲဒံးဒၣ်တၢ်ကွ့ၢ်ကွ့ၢ်, အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုဒိၣ်မး, ယွၤကမၤလၢမၤပှဲၤက့ၤ သုတၢ်လိၣ်သ့ၣ်တဖၣ်ခဲလၢာ်န့ၣ်တက့ၢ်. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.